ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ကိးဂၤဒဲး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တဟါညါအံၤဟဲက့ၤနီၢ်ကၠါဒၣ် တဲတၢ်ကစီၣ် တဘၣ်ဆၢဘၣ်ကတီၢ်ဘၣ်. အဃိသတးအဲၣ်ဒိးဒုးသ့ၣ်ညါဒုးနၢ်ဟူလိာ်သး တၢ်ကစီၣ်ဖိတစဲးဖိဒ်အံၤလီၤ. အဝဲတၢ်ကစီၣ်ဟီဒီး ကအိၣ်ဝဲတခါခံခါသၢခါန့ၣ်လီၤ. ဘၣ်ဆၣ်နာ်က့န့ၣ် တၢ်ဆၢကတီၢ်ဒီးယအဲၣ်ဒိး ဒုးနၢ်ဟူဒီးဒုးသ့ၣ်ညါ လၢပဝဲကီၢ်သူလ့ၤအပူၤ သုးက့တၢ ဒီးသုးက့နွံ တၢ်ဂ့ၢ်ကဲထီၣ်အသး လၢပယီၤသ့ၣ်တဖၣ်အဃိန့ၣ်လီၤ. တၢ်ဂ့ၢ်တၢတၢတခါန့ၣ် ယအဲၣ်ဒိးတဲန့ၣ် အဝဲဘၣ်ဃးလၢ သုးက့တၢတဆီနီၤ ဒီးသုးက့နွံတဆီ ပယီၤစ့ဝဲဒၣ်တၢ်ဆူၣ်ဆူၣ်ကိၢ်ကိၢ် လၢပှၤလဲၤတၢ်ဖိသ့ၣ်တဖၣ်အဂီၢ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်တၢတခါ ဒီးတၢ်ခံခါတခါန့ၣ် အဝဲ ယအဲၣ်ဒိးတဲဖျါထီၣ်လၢ အဝဲန့ၣ်မ့ၢ်နီၤ TNLA ဒီးပယီၤ အတၢ် ခီပညီအတၢ်ဒုးတၢ်ယၤ ပကတဲလၢ စးထီၣ်ကဒါက့ၤဆူၣ်ဆူၣ်ကိၢ်ကိၢ်, ဒီးတၢ်သၢခါတခါန့ၣ် ဘၣ်ဃးဒၣ်လၢအဝဲ ပကတဲလၢ ဆ့မ့ၢ်နီၤ ဆီပှၤဆီဖိသ့ၣ်တဖၣ်န့ၣ် ပဒ့ၣ်ပာ်ကမၣ်ဝဲဒၣ် ရၢၢ်ခၢၣ်ဆူၣ်ဆူၣ်ကိၢ်ကိၢ် ဒီးထုးထီၣ်ဝဲဒၣ်လၢလံာ်ပူၤလဲၢ်ပူၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ်စ့ၢ်ကီး ကူးဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ် တနံၤညါအံၤ အဝဲတၢ်ကစီၣ်ကွဲးလီၤဝဲဒၣ်လၢ ခေတ်သစ် Media ပူၤဒီးအိၣ်ကီလီၤ, လၢ KIC ပူၤဒီးအိၣ်ကီလီၤန့ၣ် အဝဲ ပတမၢလီၤဒိၣ်ဘၣ်. ကွဲးလီၤဒၣ် ကၢ်ထီၣ်တနံၤအံၤဒီးဆူညါ လီၤဆီဒၣ်တၢ်ပှၤလဲၤတၢ်ဖိန့ၣ် စးထီၣ်လၢအဝဲန့ၣ်န့ၣ် မော်လမြိုင် sorry စးထီၣ်လၢဟဲထီၣ်လၢဖယါကၠံ ဖယါကလ့ဒီးဟဲနုာ်လီၤဆူကဲထိၣ် ဖဲန့ၣ်န့ၣ် ဒီးပထံၣ်ဘၣ် ကဲထိၣ်ဘံလ့ ကျဲဖဲန့ၣ်မ့ၢ်နီၤ, ပထံၣ်ဘၣ်လၢ ပယီၤသုးသ့ၣ်တဖၣ်န့ၣ် စ့ဝဲဒၣ်တၢ်အါအါဂီၢ်ဂီၢ်, ပှၤကညီလၢအဟးထီၣ်က့ၤလီၤသ့ၣ်တဖၣ်န့ၣ် မ့ၢ်တအိၣ်ဒီးအ document လီၤတံၢ်လီၤဆဲးန့ၣ် အဝဲဖီၣ်ဝဲဒၣ်, ဒီးဆှၢလၢသုးပှၤမ့ၢ်လဲၤပာ်ဖဲလဲၣ်န့ၣ် အမိၢ်ပၢ်တနီၤနီၤဒၣ်လဲာ်မ့ၢ်အဲၣ်ဒိးသ့ၣ်ညါဒၣ်ဝဲလဲၣ်ဝဲန့ၣ် လဲၤဃ့ထံၣ်လိာ်ဝဲဒၣ်တန့ၢ်ဘၣ်. နီၢ်ဂၤတခါလၢ ဖးအါတိမ့ၢ်နီၤ လၢဟဲခီလၢသုးက့တၢတပၤ ဒီးသုးက့နွံတပၤ ဖးအါတိဒုးပှၤကိးဂၤဒဲးသ့ၣ်ညါလီၤ. ကိးဝဲဒၣ်လၢပကတဲလၢ ခါဝဲဒၣ်မ့ၢ်နီၤ ကိးဝဲဒၣ်လၢ ပကတဲဒ်လဲၣ်န့ၣ် ကိးဝဲဒၣ်လၢ သးလုၢ်မံတဒၣ်မးဃိာ်လိာ်ကျိအတိၤ ဒီး ပှၤအိၣ်လၢတၢ်လီၢ်ဖဲန့ၣ်သ့ၣ်တဖၣ်နာ်က့န့ၣ် ဖဲတနံၤညါန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်လၢအဝဲ ကစ့ဝဲဒၣ်တၢ်အထူစံးစံးယ့မ့ၢ်နီၤ, ကစ့ဝဲဒၣ်တၢ်လီၤတံၢ်လီၤဆဲး, ဒီးတကးဒံးဘၣ်န့ၣ် အဝဲက ခီပညီကပာ်ဖှိၣ် ပကတဲလဲၣ်န့ၣ် ခီပညီကစ့ဝဲဒၣ်တၢ်ဖဲန့ၣ်လီၤတံၢ်လီၤဆဲး, တကးဒံးဘၣ်န့ၣ် ကပာ်ဖှိၣ်အါထီၣ်အသုး, ဒ်သိးဟံးဝဲတၢ်ဘံၣ်တၢ်ဘၢ, ဘၣ်ယိၣ်ဝဲဒၣ်လၢပှၤလဲၤထီၣ်က့ၤလီၤသ့ၣ်တဖၣ်န့ၣ် ကပာ်ဃုာ်ဒီး ပှၤတၢ်ပၢၢ်ဆၢဖုဧါ တပာ်ဃုာ်ဧါန့ၣ် အဝဲတၢ်တသ့ၣ်ညါဘၣ်အဃိသတးန့ၣ် အဝဲ စ့ဝဲဒၣ်တၢ် ပကတဲလၢဆူၣ်ဆူၣ်ဒ်သ့လီၤမ့ၢ်နီၤ, ပှၤကညီလၢ မ့ၢ်ဘၣ်ဖီၣ်ဒီးဖီၣ်, မ့ၢ်ဘၣ်တီၢ်ဒီးတီၢ်, မ့ၢ်ဘၣ်မၤသံဒီးမၤသံ အပတီၢ်လၢနဒၣ်လဲာ်အိၣ်မ့ၢ်နီၤ, အဃိသတးဒီးတၢ်လၢပအဲၣ်ဒိးတဲန့ၣ် အဝဲန့ၣ် တၢတၢတခါလၢပအဲၣ်ဒိးတဲအဝဲ တၢ်ဒုးတၢ်ယၤ အိၣ်အကလုာ်ကလုာ်လီၤမ့ၢ်နီၤ, အဝဲန့ၣ် ခံခါတခါ, ဒီးဆူမဲာ်ညါတခါန့ၣ် အဝဲ လီၤဆီဒၣ်တၢ်လၢ TNLA တၢ်လၢပယီၤန့ၣ် ပှၤမ့ၢ်ထံဆးနၤတၢ်ပီဒီးန့ၢ်တယံာ်ဘၣ်. နာ်က့န့ၣ် ပှၤပီဒီးန့ၢ်ယံာ်န့ၣ်မ့ၢ်ဒၣ်ခီဖျိလၢ ပှၤတထံဆးဘၣ်. အဃိသတးဒီးပတဲတနီၤနီၤဒီး ကျိၣ်စ့တၢ်လုၢ်ဘၢအိၣ်ယံၤ, ဒီးတနီၤနီၤဒီး ခီဖျိလၢတၢ်အိၣ်သးကလုာ်ကလုာ်မ့ၢ်နီၤ, အဝဲန့ၣ်ဒီး ပှၤထိလဲမးဒီးပယီၤန့ၣ်အိၣ် တ့ၢ်တီၢ်ယံၤဒုးအိၣ်မ့ၢ်နီၤ, နန့ၣ်ကွၢ်ကလဲအပူၤအံၤဖဲမဟါကီၢ်မဟာမိတ် သၢဖှဲးန့ၣ်ထိဝဲတယံၤဒံးဘၣ်. ဘၣ်ဆၣ်နာ်က့န့ၣ် တနံၤညါအံၤန့ၣ် အဝဲ TNLA အပှၤဘၣ်မူဘၣ်ဒါန့ၣ် ထုးထီၣ်ဝဲဒၣ် ပကတဲလၢ တယါဝံၤလီၤမ့ၢ်နီၤ, ထုးထီၣ်ဝဲဒၣ်လၢခီပညီန့ၣ် တၢ်မၤဟးဂီၤဝဲဒၣ်တၢ်အၢၣ်လီၤလံလံ, တမ့ၢ်တၢ်လၢအမၤလဲၤထီၣ်လဲၤထီ ပှၤကလုာ်အီၤမ့ၢ်နီၤ, အဝဲပကထံၣ်ဘၣ်လၢ ခီဖျိလၢ ပကတဲလၢပှၤထူလဲမးဒီးပယီၤသ့ၣ်တဖၣ်န့ၣ်မ့ၢ်နီၤ, အဝဲသ့ၣ်တဖၣ်န့ၣ် မ့ၢ်အိၣ်တစိၢ်ဖိ ပယီၤမၤအီၤဒီး ပကတဲက့ၤစးအီၤလၢတၢ်ဒုးတၢ်ယၤလီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ပထံၣ်ဘၣ်လၢ TNLA န့ၣ် ဖဲမဟါကအိၣ်လၢ 107 စစ်ဆင်ရေး န့ၣ် တၢ်မၤနၢၤအိၣ်ဖးဒိၣ်ညါ, နာ်က့န့ၣ် ခီဖျိလၢပယီၤလဲၤဃံလိာ်ကွဲဝဲဒၣ်အီၤ ပကမၤတၢ်ပတုာ်တၢ်ခးလီၤန့ၣ် အဝဲအၢၣ်လီၤဝဲဧါ တလၢအၢၣ်လီၤဝဲဧါသ့ၣ်ညါဘၣ်. အအၢၣ်လီၤဝဲနီၤ TNLA န့ၣ် အၢၣ်လီၤဝဲ, လၢအၢၣ်လီၤဝဲအဃိသတးန့ၣ်န့ၣ် ပထံၣ်ဘၣ်လၢခဲန့ၣ် ပယီၤသ့ၣ်တဖၣ်န့ၣ် က့ၤထီဒါက့ၤအီၤ တ့ၢ်တ့ၢ်ဖျုဖျုလီၤ. အဃိသတးန့ၣ် အဝဲသ့ၣ်တဖၣ်နာ်က့န့ၣ် တနံၤညါအံၤ ပကတဲဝဲကြေညာလီၤလံဝံၤဒီးကမၤတၢ်လီၤ. ဘၣ်မနုၤဃိလၢအဘၣ်စံးလီၤမၤတၢ်လဲၣ်န့ၣ် အဝဲ ပယီၤအသုးမ့ၢ်နီၤ, ပယီၤသုးသ့ၣ်တဖၣ်န့ၣ် အဝဲဖဲလၢအဝဲမဟါကိၣ်န့ၣ် ခးဝဲဒၣ် ကျိဖးဒိၣ်လၢကဘီယူၤမ့ၢ်ဂ့ၤ, လၢအဝဲန့ၣ်န့ၣ် ကျိဒ်သိး 155 မမ မ့ၢ်ဂ့ၤ, 120 မမ, 22 မမ မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် ပကတဲလၢ အဝဲသ့ၣ်တဖၣ်န့ၣ် ပတဲလၢအဝဲသ့ၣ်တဖၣ်န့ၣ် ကတီၤထီၣ်က့ၤအသး မူးမူးနီၢ်နီၢ်မ့ၢ်နီၤ ပယီၤန့ၣ်, အဃိသတးန့ၣ်န့ၣ် အဝဲခဲန့ၣ် ကစးထီၣ်က့ၤတၢ်ဖံးတၢ်မၤလီၤ. ဒီးမ့ၢ်တုၤလၢစးထီၣ်တၢ်ဖံးတၢ်မၤဘျီဒီး ပဆိကမိၣ်သးလၢ TNLA န့ၣ် ကဆိကမိၣ်တၢ်တမံၤမံၤလီၤ. ဘၣ်ဆၣ်နာ်က့ အဝဲထုးထီၣ်ဝဲဒၣ်လံာ်မုၢ်ဆါတဘ့ၣ်န့ၣ် ကွဲးလီၤဒၣ်လၢ TNLA တၢ်ထံၣ်လိာ်ဒီးပယီၤသ့ၣ်တဖၣ်န့ၣ် ပတုာ်ကွံာ်ဝဲ, ဘၣ်မနုၤဃိပတုာ်ကွံာ်ဝဲလဲၣ်န့ၣ် ဒ်သိးယတဲမုၢ်ကိၣ်န့ၣ် ခီဖျိလၢ အဝဲအသုးတၢ်လီၢ်တၢ်ကျဲသ့ၣ်တဖၣ်ဒီး အဝဲပှၤလဲၤခးအီၤ ဒီးပှၤလဲၤမၤတရီတပါအီၤအဃိသတးန့ၣ် အဝဲတိၢ်ဝဲတန့ၢ်ဘၣ်စးထီၣ်က့ၤဝဲလီၤ. ဒီးတကးဒံးဘၣ်န့ၣ် အဝဲ ဒီးတကးဒံးဘၣ်န့ၣ် ပကထံၣ်ဘၣ်လၢ တၢ်လီၢ်ဖဲန့ၣ်မ့ၢ်နီၤ ပကတဲလၢ အဝဲသ့ၣ်တဖၣ်န့ၣ် ဒ်အတၢ်မၤအိၣ်အသိးဒီးမၤဝဲလီၤမ့ၢ်နီၤ. အဃိသတးန့ၣ် အဝဲခဲဒုးကဆံး အဝဲန့ၣ် TNLA ဒီး MNDAA ထုးထီၣ်ဝဲဒၣ်လံာ်လဲၢ်လၢတယါဝံၤလၢ ကဘၣ်စးထီၣ်မၤတၢ်လီၤ. ဒီးလၢကစးထီၣ်မၤတၢ်န့ၣ် အဃိသတးန့ၣ် အဝဲတၢ်ဂံၢ်တၢ်ဘါအိၣ်တခါလၢ လားရှိုးမြို့နယ် ဒီပဲယင်း န့ၣ် အဝဲ တၢ်ကစီၣ်န့ၣ် ဟံးန့ၢ်လၢ VOA ပူၤမ့ၢ်နီၤ. အဝဲ TNLA ပကတဲလဲၣ်န့ၣ် ထီၣ်သ့ဃာ် ခီပညီန့ၣ် ဂၢၤဃာ်ဝဲလံ. ဒီးအဝဲန့ၣ်န့ၣ် တကးဒံးဘၣ်န့ၣ် ကဘီထံ ကဘီထံတမ့ၢ်ဘၣ်, အတၢ်ကါသ့ၣ်တဖၣ်န့ၣ် မ့ၢ်ဟဲနာ်ကျဲန့ၣ် ပကတဲလၢကဟဲဒၣ်ကျဲ ဒ်သိးယတဲမုၢ်ကိၣ်န့ၣ် အဝဲ ပယီၤသုးလၢအအိၣ်လၢ လါရှိသ့ၣ်တဖၣ်န့ၣ် တၢ်ပ့က့ၤအခံ လၢ TNLA ပ့ဃာ်မးမးလီၤ. စးထီၣ်ပ့ဝဲအဃိသတးန့ၣ်န့ၣ် ခဲန့ၣ် အဝဲပယီၤသုးနာ်က့လၢ အအိၣ်လၢ လါရှိဝ့ၢ်သ့ၣ်တဖၣ်န့ၣ် အဝဲပှၤတဝီဖိတဂၤတဲဝဲမ့ၢ်နီၤ. အဝဲန့ၣ် အဲၣ်ဒိး ပကတဲလၢ အဲၣ်ဒိးပာ်ထီၣ်ဝဲဒၣ် အခါဃီန့ၣ် လၢလၢပှဲၤပှဲၤလီၤမ့ၢ်နီၤ. အဝဲသ့ၣ်တဖၣ်န့ၣ် ဂၢၤဃာ်ဝဲဒၣ် ဘျီန့ၣ် အဲၣ်ဒိးပၢဃာ်ဝဲဒၣ် ယတဲကိးလၢ ဒိဃာ် ခီပညီအဲၣ်ဒိးဒိက့ၤဝဲဒၣ် လါရှိမ့ၢ်နီၤ. ပယီၤနာ်က့န့ၣ် ဒ်သိးလၢကဒိဘၣ်လါရှိအဂီၢ်န့ၣ် အဝဲခဲန့ၣ်ကတီၤသးလီၤ. ဘၣ်မနုၤလဲၣ်န့ၣ် ဒ်သိးပှၤမၤစၢၤတၢ်လၢ ပရဟိတ ဒ်သိးအဝဲန့ၣ် ကန့ၢ်ဘၣ်ဝဲဒၣ် ပကတဲလဲၣ် ကန့ၢ်ဘၣ်ဝဲဒၣ် လါပ့ဝဲအဃိသတးန့ၣ်ဒီး အဝဲတၢ်ကီတၢ်ခဲဒုးကအိၣ်ထီၣ်ဒီးပယီၤလီၤမ့ၢ်နီၤ. နာ်က့ဒီးအိၣ်ထီၣ်ဒ်လဲၣ်ဂ့ၤ ဒ်လဲၣ်ဂ့ၤဒုး ပတသ့ၣ်ညါဘၣ်. အဝဲတသ့ၣ်ဒၣ်တၢ်မၤအိၣ်ဒီး ကမၤဒၣ်ဝဲလီၤ. အဃိသတးန့ၣ်ဒီး ယတဲကိးန့ၣ် ပယီၤဒုးပှၤပီဒီးဒုး တထၢနီတဒိၣ်ဘၣ်. နာ်က့ဒီး TNLA န့ၣ် AA MND န့ၣ်ဒီးပီဒီးဝဲတထၢဒိၣ်ဆိဘၣ်. အဃိသတးန့ၣ်ဒီးခဲဒုး ပံပိထီၣ်ကယၤလံ ထုးထီၣ်လံာ်ဝဲန့ၣ် ပံပိပာ်ကယၤလံ. အဃိသတးန့ၣ် ကွၢ်ဆူမဲာ်ညါတကဲးသနီၤ, တၢ်အိၣ်သးဒုးသုကသ့ၣ်ညါဘၣ်သု ဝဲတခါ, ဒီးလီၢ်ခံကတၢၢ်ဃီန့ၣ် ယအဲၣ်ဒိးတဲလၢ ပဃိန့ၣ်ပပူၤ, ပပူၤန့ၣ်ပပှီၤ, ပပှီၤန့ၣ်ပကစၢ်အိၣ်လီၤ. ပကွၢ်က့ၤဒ်သိးအဝဲန့ၣ်န့ၣ် တၢ်ပၢၢ်ဆၢတနီၤနီၤမ့ၢ်နီၤ, အဝဲသ့ၣ်တဖၣ်န့ၣ် စးထီၣ်တၢ်ပၢၢ်ဆၢခါန့ၣ် ဖးနးဖးဖှီၣ်ညါ, ဘၣ်ဆၣ်သနာ်က့န့ၣ် ခီဖျိလၢအဝဲသ့ၣ်တဖၣ်တၢ်ကျဲးစၢး ဒီးတၢ်ဂုာ်လိာ်ဂဲၤလိာ် ဒီးတၢ်ပာ်သူၣ်ပာ်သးအဃိသတးန့ၣ် ဘၣ်လဲၤကွၢ်ဝဲ, ဘၣ်လဲၤခီဖျိဝဲန့ၣ်မ့ၢ်နီၤ. ပကတဲလၢတၢ်ဃိတၢ်ဖိးန့ၣ် တၢ်မနုၤလဲၣ်န့ၣ် ခဲအံၤန့ၣ် ဆ့ကီၢ် ဒီးအဝဲန့ၣ် AA သ့ၣ်တဖၣ်န့ၣ် ဆိဝဲလိာ်အသးလၢ မၤထီဒါဝဲဒၣ်ပှၤ ပကတဲလဲၣ်န့ၣ် ပှၤနွဲၣ်သ့ၣ် ပှၤဘိက့ၣ် ဟးမၤထီဒါဝဲဒၣ် တၢ်တကျါန့ၣ်မ့ၢ်နီၤ. အဃိသတးန့ၣ် ပမ့ၢ်ကွၢ်လၢ AA ထီၣ်န့ၢ်ဝဲဒၣ် ပလဲၤဘှါဟီန့ၣ် အဝဲ တဲဝဲဒၣ်မ့ၢ်နီၤ, အဝဲန့ၣ်န့ၣ် ဆ့မ့ၢ် ဆ့တခီန့ၣ် တဲဒၣ်လၢ တၢ်လီၢ်ဖဲန့ၣ်န့ၣ် AA နုာ်လီၤတၢ်ပၢတၢ်ပြးဒီးမၤထီဒါတၢ်သးကမျၢၢ်ဖိသ့ၣ်တဖၣ်, အဝဲသ့ၣ်တဖၣ် ပကတဲလၢနၤ အဝဲသ့ၣ်တဖၣ်န့ၣ် ပာ်ဒ့ၣ်ပာ်ကမၣ်လိာ်သး ယၤခီယၤခီမ့ၢ်နီၤ, ဘၣ်ဆၣ်န့ၣ်တဲလိာ်အသး, ဘၣ်ဆၣ်ဒီးယတၢ်ထံၣ်တခါန့ၣ် ဆၢကတီၢ်ခဲအံၤန့ၣ် တၢ်ပၢၢ်ဆၢအဆၢကတီၢ်လီၤ. တလိၣ်ပမၤတုၤလီၤတီၤလံဘၣ်, နတၢ်ကျါန့ၣ် တၢ်ဒုးတၢ်ယၤမ့ၢ်ဝံၤမးဒီး ပရှဲကီးဘၣ်လီၤမ့ၢ်နီၤ. အဃိသတးန့ၣ်ဒီးမ့ၢ်တၢ်တခါလၢအလီၤကမၢကမၣ်, ပှၤလၢမၤသကိးအီၤဒီးပယီၤဒီး တယံာ်ဘၣ်န့ၣ် အါတက့ၢ်လီၤမၢ်လီၤ. ပှၤလၢ တၢ်ဂ့ၢ်အဃိသတးန့ၣ်ဒီး ပဘၣ်ပာ်သူၣ်ပာ်သးလၢတၢ်ဂ့ၢ်အကလုာ်ကလုာ်လီၤ. တၢ်လၢယတဲဟီဒုးအိၣ်ဒၣ်ပှဲၤန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံထီဘိတက့ၢ်.